လၢယၤန့ၣ် ခဲအံၤ ယအိၣ်ဝဲလၢ သရ့ ခူမဒိၣ်သရ့, ခူမဒိၣ်သရ့ ယမူဒါန့ၣ် အကဲဝဲသုးကျိၤခူမး, လၢပသုးကျိၤတဘိန့ၣ် ပပၢ်မၤဖျါထီၣ်မ့ၢ်လၢ Vietnam, အဝဲ ပတဲယၤလဲၣ်လၢ Vietnam ဒီး အဝဲပပၢ်သး လၢပတဲလၢ လၢပယီၤကျိာ်ဒီး Vietnam ဒီး အဝဲကဲဝဲအစဲးယၤ, အဝဲန့ၣ်အိၣ်လၢ အကီၢ်အီၣ်ကိးဂၤဒဲးလီၤ ပပၢ်သးန့ၣ်, သာမန်စစ်သားမဟုတ် အစိတ်ရှိတယ်ပေါ့, ပကဲသး, မ့ၢ်ဝဲန့ၣ် လၢပပှၤဒိၣ်န့ၣ် ပကဲတဲလၢပယီၤကျိာ်ဒီး အဝဲ စွမ်းဆောင်ရည်ပြည့်ဝတဲ့စစ်သားပေါ့, အဝဲ လၢပဘၣ်တဆဲန့ၣ် အီၣ်သၢထံၣ် ပပၢ်လီၤ, အအီၣ်လၢ sniper အဂီၢ်တၢ်ခါန့ၣ် အဝဲအကဲဝဲ စုကဝဲၤဟဲ စုကဝဲၤဖူဂ့ၤ ဖးဒိၣ်ဂ့ၤ ပခးန့ၣ်ကိးမံၤလီၤ. လၢပဘါသခးတခါန့ၣ် ပခးအလီၤဖဲဖဲလီၤ. ပပၢ်ကၢ်တထံၣ်, မ့ၢ်လၢပစဲးကၢ်အဂီၢ်န့ၣ် အဝဲပပၢ်ဝဲလၢ အဝဲပ့ၤစၢ်မး, အဝဲလၢပဘါသးသံယါ ပယီၤ တၢ်ကစီၣ်ဒီး ပလဲၤဃုသံယါန့ၣ် ခဲလၢာ်ခဲဆ့ ကၢ်တထံၣ်, လၢသီတခါန့ၣ် ပပၢ်ကဲဝဲလၢ အဝဲပလဲၤထီၣ်လဲၤလိာ်မး လၢပယီၤကျါသ့ ပလဲၤသ့, ပလဲၤတန့ၢ်တအိၣ်တက့ၢ်က့ၤဘၣ်, ပလဲၤန့ၢ်ကိးက့ၤပပၢ်ကၢ်န့ၣ် ဘၣ်ဃးလၢအီၣ်ကျ့ထးတၢ်ဒုးန့ၣ် မ့ၢ်ဘၣ်တဲတီတီန့ၣ် ပယီၤန့ၣ် အနီၣ်ဂံၢ်တအိၣ်အါအါလၢၤဘၣ်, လၢအီၣ်လၢတၢ်ဘၣ်ခိၣ်တဒိၣ်သ့ အကျိချံတအိၣ်အါအါလၢၤဘၣ်. နာ်က့လၢအဝဲအသုးကျိၤဟဲလီၤလိာ်အါ, မ့ၢ်ဝဲန့ၣ် အခးဝဲလၢကဘီယူၤ, အဝဲ ကွၢ်လၢပဒၣ်ပခးအနံၤအသီအါထီၣ်ဒီး ပစုကဝဲၤတလၢပှဲၤလၢၤဘၣ်မး, မ့ၢ်ပပျံၤပယီၤပဂုာ်ခံတမ့ၢ်ဘၣ်, ပစုကဝဲၤအဝဲအတလၢပှဲၤလၢ အကျိချံတလၢပှဲၤလၢၤအဃိန့ၣ် ပဘၣ်ဂုာ်ခံကန့ၣ်လီၤ. ပယီၤန့ၣ် လၢစကဲဖိန့ၣ် အိးထီၣ်ဝဲခွံဂၤလီၤ. ပခးန့ၣ် အဂၤခဲလၢာ်ခဲဆ့န့ၣ် ပှၤတဲပျါန့ၣ် 130 လၢပယီၤန့ၣ်အီၣ် ဒုၣ်ဒါဒီးလၢ ဖဲဝဲလၢအသံဒီး လဲၤသုးကျိၤဟဲမၤစၢၤဒီး ဘူးထီၣ်လၢ 200 လၢဘၣ်ဒိဘၣ်ဒဲး အီၣ်လ့ဒီး လၢပပှၤန့ၣ် အဘၣ်ဒိန့ၣ် ကအီၣ်ဝဲနီၤ 30 ဘျဲၣ်စ့ၢ် လၢအသံဒီး ခဲလၢာ်ခဲဆ့ဒီးခွံဂၤ န့ၣ် ဒုၣ်ဒါန့ၣ် အဝဲအမၤဂ့ၤလီၤလၢအဝဲ အတၢ်လီၢ်တၢ်ကျဲမး, မၤဖိမ့ၢ်ဝဲန့ၣ် အဝဲ ဟဲဆ့ၣ်နီၤခဲန့ၣ် ဟဲဆ့ၣ်နီၤလၢဒုးယၤခိတဂၤ, ဒုးယၤခိတဂၤ အဝဲအဟဲဆ့ၣ်နီၤသုးကျိၤသၢဘ့ၣ်, သုးကျိၤသၢဘ့ၣ်န့ၣ် အကဲဝဲသုးဒ့ခိပၢ်သၢဂၤ, ဟဲဆ့ၣ်နီၤအဂၤနီၣ်ဂံၢ်န့ၣ် ခဲလၢာ်ခဲဆ့န့ၣ် 300 ဘျဲၣ်လၢခဲခဲန့ၣ်, နာ်က့အဟးထီၣ်တၢ်ချၢတဘူၣ်ဘၣ်, အဝဲအတဟးတၢ်ချၢဘၣ်, အဝဲန့ၣ် အဝဲလၢ ဘၣ်ဆၣ်လၢအဝဲသဝီဖိဆၣ်န့ၣ် မ့ၢ်လဲၤမ့ၢ်က့ၤဒီး အဝဲထံၣ်ဒီး ဝဲဖိမၢအဝဲ အဝဲမၤသံသုအိၣ်မး, မၤသံန့ၣ် အကၠိန့ၣ် အဝဲတမၤဖျါဘၣ်. သုးရ့ၣ်ခိၣ်အမံၤဒီး ယတသ့ၣ်ညါဘၣ် နာ်က့သုးရ့ၣ်ခိၣ်န့ၣ် အပၢ်လဲၤ လၢယလဲၤကွၢ်အီၤတနံၤ ယထံၣ်လၢတဂၤန့ၣ် အဖိလီၤဂာ်လၢခိၣ်လာ်အီၤတဂၤ အပၢ် လဲၤဒုးယၤခိတဂၤ, သုးရ့ၣ်ခိၣ်န့ၣ် ခဲလၢာ်ခဲဆ့န့ၣ် အိၣ်သၢဂၤ. ယနၢ်ဟူဒီးနၢ်ဟူတလၢာ်ဘၣ်လၢ နၢ်ဟူန့ၣ်လၢ အဝဲ ကဘၣ်လၢ 4 သီမုၢ်တနံၤန့ၣ် ကမျၢၢ်န့ၣ် အလဲၤနုာ်လီၤသဝီပူၤခံဂၤ, အဝဲအသးန့ၣ် အဝဲကဲဝဲ ဖိသၣ်ခွါလီၤန့ၣ်, လဲၤနုာ်လီၤခံဂၤန့ၣ် မၤသံအဝဲခံဂၤလီၤ. မ့ၢ်လၢဝံၤန့ၣ် လၢ DKB န့ၣ် အလဲၤဒၣ်န့ၣ် အတလၢအဝဲဖိတံၢ် DKB ခံဂၤ, နာ်က့မ့ၢ် DKB ဒီး အဝဲတမၤနီတမံၤဘၣ် DKB ခံဂၤန့ၣ် အတဲဝဲလၢ ပယီၤစကဲဖိန့ၣ် ပယီၤဖိမုၣ်န့ၣ် ပှၤသဝီဖိကစၢ်ယဲၢ်ဂၤ အတီၢ်ဝဲလဲၤလိာ် သွံၣ်လီၤလဲၤလိာ် ကဘီယူၤဒီး အဝဲန့ၣ် မ့ၢ်တဲလၢပအိၣ်ကျိာ်န့ၣ် အဝဲကဘီယူၤလၢခါယိၤ ဘၣ်ဒိလဲၣ်လၢအဝ့ၢ်ခါလဲၣ်, လၢအဝ့ၢ်ခါနီၤ ကဘီယူၤဂဲၤထီၣ်နီၤ ဂဲၤထီၣ်ခါခါနီၤ ဂဲၤထီၣ်ဖးယံာ်တဲတဲလီၤ. စးထီၣ်န့ၣ်လၢလဘျီယိၤ ကဘီယူၤယိၤ ဂဲၤထီၣ်ဘၣ်ထးလီၤ အဝဲခး ဘၣ်ဒိနီၤ မ့ၢ်ပယီၤမ့ၢ်ဒီးဆိကမိၣ်နီၤန့ၣ် လၢဆၢနီၤကဘီယူၤဆၢနီၤ အဝဲ ဂဲၤထီၣ်နုာ်တထံၣ်နံၤခူနံၤခူဧါ, တခါလၢထံနံၤခူနံၤခူဧါ အလီၤဆီလၢကဲမး, ကဘီယူၤ ဂဲၤထီၣ်ကၠီၣ်နီၤလီၤဘၣ်ထးလၢဖဲ ဆၢဒီးကျါနီၤ ပဖျိနီၤ အသံလီၤဆဲးမး သၢဂၤ, ကဘီယူၤဂဲၤထီၣ်ခွါနီၤဒီး အသံအါနီၤလဲၣ်နီၤ, အဘၣ်လၢကဘီယူၤကျါနီၤ ဘၣ်ထးအါကဲ, ခွါနီၤ အလီၤဂာ်ကၠိဖိနီၤ, ဖျိနီၤ အိၣ်လၢကၠိဖိဒၣ်, အလီၤတီတီဒီး ယဖျိသံလၢကဘီယူၤကျါယဲၢ်ဂၤ, အဲၣ်ဒိးတဲဒီး ဘၣ်သးလိၤနီၤ အိၣ်နီတမံၤဝဲ ဘၣ်သးလိၤဝဲ ပဝဲ ပနဲၣ်လီၤပသုးခိၣ်ကျၢၢ်, လၢသုးခိၣ်ကျၢၢ်အလဲၤဒီး ပမ့ၢ်လံာ်ပျီခါလၢအဝဲမၤပမၤ, ဖဲအဝဲနဲၣ်လီၤနီၤ ပမၤမၤစၢၤလီၤဆဲးနီၤ, အကဲဝဲ အနီၣ်ဂံၢ်တၢနီၤ, လၢပလဲၤသံယါအီၣ်ယၤ, လဲၤသံယါနီၤ သုးခိၣ်ကျၢၢ်သံယါ, ပနဲၣ်လီၤနီၤ ပမၤဖံးအဂီၢ် နီၣ်ဂံၢ်ခံနီၤ ပမၤဖံးကမျၢၢ်အဂီၢ်, လၢ နီၣ်ဂံၢ်သၢဒီး ဘၣ်ဆၣ်လၢထံခီအဂီၢ်ယၤ အဲၣ်ဒိးတဲသ့ၣ်ညါအါအါဒီး အဝဲအိၣ်ဒီးအိၣ်ဘၣ်နီၤ လၢနီၤလၢ ဘၣ်ယိၣ်လၢပယီၤဒီး အဝဲနီၤအဂၤပၠးနီၤအိၣ်လၢအါလၢၤဘၣ်, မ့ၢ်မၤမ့ၢ်ဃုဒီး ဖိသၣ်လၢပူၤယိၤ ဘၣ်လံာ်လၢအီၣ်ယါလၢၤဘၣ်, ဘ လၢယပူၤ အခါယနီၤ ဘၣ်အီလဲၤလိာ်သးကလုာ်အခါထိၣ်ယၤ, နမ့ၢ်အိၣ်ဖဲအသီခါသိး နအိၣ် နမ့ၢ်လံာ်ကၠၢ်ကၠၢ်နီၤ, နဖိနလံၤသ့ၣ်ဘၣ်ကိးလၢလီၤဆီလီၤဆီနီၤ, ဘၣ်လၢဟးခံယိာ်ဃီမခးထိၣ်အိၣ်ကိးလီၤ, ဟးဖိလံၤနီၤဘ့ၣ်ဃးထိၣ်ဝဲသိးဒၣ်ထိၣ်နီတဂၤလၢ လၢခါအံၤ